လၢအဂ့ၤ နံၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တနံၤညါအံၤန့ၣ်ဒီး ထံၣ်လိာ်သးဒီးပသုးခိၣ်ဝံသးစူၤ ထူဒိၣ်ဝါနီၤ, အပူၤကွံာ်န့ၣ်ဒီး ပထံၣ်လိာ်သးတဘျီလံနီၤ, ဘၣ်ထွဲဘၣ်ဃးလိာ်သးဒီး အဝဲဒၣ်တၢ်ဖံးစၢၤမၤစၢၤအဂ့ၢ်အကျိၤလီၤ. ဒီးတဝီညါခီန့ၣ်ဒီး ယၤဒၣ်ဝဲ ပထံၣ်လိာ်ကဒီးသးတဘျီနီၤ, ဖဲပူၤကွံာ်န့ၣ် နပာ်ဖျါထီၣ်ဘၣ်ဃးဒီးဆံးကၤဒီသဒၢ, ဆံးကၤဒီသဒၢဖဲန့ၣ်န့ၣ် တလိၣ်ဘၣ် 15 ဘ့ၣ်, 15 ဘ့ၣ်န့ၣ်ဒီး တနံၤညါဒုးတပှဲၤဒုးတပှဲၤတဝၢ်ဘၣ်နီၤ, ဘၣ်ဆၣ်နာ်က့ဒီးန့ၣ်ဒီး ယဆိကမိၣ်သးလၢ တၢ်လိၣ်တၢ်ဆီဒုးကအိၣ်ထီၣ်ဝဲဒၣ်အဃိသတးန့ၣ်ဒီး ဆိကမိၣ်သးလၢပကဘၣ်ဟဲဟ့ၣ်လီၤဆိက့ၤကျိၣ်စ့သ့ၣ်တဖၣ်န့ၣ်လီၤ. ကဲ ယကပာ်ဖျါထီၣ်ပှၤလၢအမၤစၢၤတၢ် လံာ်ဒၢတိခိၣ်တဖျၢၣ်နီၤ, တိခိၣ်တဖျၢၣ်န့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်လၢ သိမုၣ်ဖီနီၤ, အဝဲအိၣ်ဝဲဒၣ်လၢကီၢ်အီစထြ့လယါ, မၤစၢၤဝဲဒၣ်ဆံးကၤဒီသဒၢအပှ့ၤန့ၣ် 6280 နီၤ, အိၣ်လၢလံာ်ဒၢတဖျၢၣ်အပူၤအံၤ, ဆူမဲာ်ညါတဖျၢၣ်န့ၣ် ပှၤမၤစၢၤတၢ်အမံၤန့ၣ် နီၢ်ဟီၣ်မိၢ် နီၢ်ဟီၣ်ပၢ်, အဝဲအိၣ်လၢ New Bern လၢ North Carolina ကီၢ်အမဲရကၤ, မၤစၢၤဝဲဒၣ်ဆံးကၤဒီသဒၢပှ့ၤန့ၣ် 30000 နီၤ, အိၣ်လၢလံာ်ဒၢတဖျၢၣ်အပူၤအံၤန့ၣ်လီၤ. ဆူမဲာ်ညါတဖျၢၣ်ဒီး ပှၤလၢအမၤစၢၤတၢ်န့ၣ် သရၣ်ထံဒိၣ်နီၤ, အိၣ်ဝဲဒၣ်လၢကီၢ် USA, ဆှၢခီဖျိဝဲဒၣ်လၢသရၣ်ဒိၣ်လွဲဖီအစုပူၤနီၤ, မၤစၢၤဝဲဒၣ်ဆံးကၤဒီသဒၢပှ့ၤန့ၣ် 12000 နီၤ, အိၣ်လၢလံာ်ဒၢတဖျၢၣ်အပူၤန့ၣ်လီၤ. ဆူမဲာ်ညါတဖျၢၣ်ကဒီးနီၤ, ပှၤလၢအမၤစၢၤတၢ်န့ၣ် ကိးဝဲအမံၤလၢ ဖံလံၤဟဲနီၤ, အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ, မၤစၢၤဝဲဒၣ်ဆံးကၤဒီသဒၢပှ့ၤန့ၣ် 15000 နီၤ, အိၣ်လၢလံာ်ဒၢတဖျၢၣ်အပူၤအံၤန့ၣ်လီၤ. ဒီးအကတၢၢ်တဖျၢၣ်နီၤ, ပှၤလၢအမၤစၢၤတၢ်န့ၣ်နီၤ, တဲဝဲဒၣ်ပှၤမၤစၢၤတၢ်ဃိးဂၤ အိၣ်ဝဲဒၣ်လၢတၢ်လီၢ်န့ၣ်လၢ Saskatoon လၢကီၢ် Canada, မၤစၢၤဝဲဒၣ် အဝဲဆံးကၤဒီသဒၢအပှ့ၤန့ၣ် 37000 န့ၣ်လီၤ. အိၣ်ဝဲဒၣ်လၢလံာ်ဒၢတဖျၢၣ်အပူၤအံၤန့ၣ်လီၤ. အဃိသတးဒီးန့ၣ်ဒီး လံာ်ဒၢသ့ၣ်တဖၣ်ခဲလၢာ်န့ၣ်နီၤ, ပဒိးန့ၢ်ဘၣ်ဝဲဒၣ်က့ 730,280, 730,280 န့ၣ်ဒီး ပှ့ၤဆံးကၤကန့ၢ်ဝဲဒၣ် 12 ဘ့ၣ်လီၤ. တဘ့ၣ်န့ၣ် 5800, ကန့ၢ်ဝဲဒၣ် န့ၢ်ဝဲဒၣ် 12 ဘ့ၣ် ကလီၤလၢဝဲဒၣ်က့ 679,600 နီၤ. အဃိသတးဒီးက့ကအိၣ်ဖှိၣ်က့ၤဝဲဒၣ် 30,680 တန့ၢ်တဘ့ၣ်တဝါဘၣ်နီၤ. အဃိသတးဒီးက့ 730,280 အံၤန့ၣ်နီၤ, ပကဟ့ၣ်လီၤက့ၤလၢပ ဒ့ခွါသုးခိၣ်တဂၤအစုပူၤန့ၣ်လီၤ. အဃိသတးဒီးန့ၣ်ဒီး ပှၤလၢအမၤစၢၤတၢ်သ့ၣ်တဖၣ်နီၤ ကထံၣ်ဘၣ်က့ၤဝဲဒၣ် သုးကျိၣ်သုးစ့သ့ၣ်တဖၣ်အံၤ ဟဲတုၤဝဲဒၣ်ဂ့ၤဂ့ၤဘၣ်ဘၣ်, ဒီးယနာ်သပှၢ်ပှၢ်လၢက့တခါန့ၣ်ဘၣ်ဒီးကစးထီၣ်အတၢ်ဖံးတၢ်မၤ ဒီးဖဲအဆိအချ့စ့ၢ်ကီးန့ၣ်လီၤ. ကဲနဲဒၣ်လၢ အဝဲဒၣ်နကဲပှၤပာ်ဖျါထီၣ်တၢ် ဒီးနကစံးဘျုးက့ၤတၢ်တက့ၢ် လီၤ. ပစံးဘျုးဘၣ် ကီၢ်ပူၤကီၢ်ချၢခဲလၢာ်လၢ အဝဲကွၢ်ထွဲဝဲ မၤစၢၤဝဲ ဒီးအီၣ်ဘုအီပှဲၤ လၢဟံၣ်ဖိဃီဖိ ကပူၤဒီးဒုၣ်ဒါ မုၣ်ကီၤလံၢ်အတၢ်လ့ပစီ ဒီးကအိၣ်ဆူၣ်အိၣ်ချ့ဘၣ်ကမၤအီၣ်ဘုအီပှဲၤလၢလၢပှဲၤပှဲၤန့ၣ် မ့ၢ်ယတၢ်စံးဘျုးစံးဖှိၣ်လၢကီၢ်ချၢ မ့ၢ်ဝဲဒၣ်ယတၢ်ဂံၢ်တၢ်ဘါဖးဒိၣ်တခါလၢ ပန့ၢ်ဝဲဒၣ်ဆ့ကၤဒီသဒၢအဝဲအံၤလၢတဘျီညါအံၤန့ၣ်လီၤ. လၢပှၤသုးဖိလၢတၢ်မဲာ်ညါမ့ၢ်ဂ့ၤ, တၢ်လီၢ်ခံမ့ၢ်ဂ့ၤ, အကလၢထီၣ်ပှဲၤထီၣ်ဘၣ်ဝဲဒၣ် တနီၤလံ. ဘၣ်ဆၣ်သနာ်က့န့ၣ် က့က့န့ၣ် ပသရၣ်ဒဲနံယၢ မ့ၢ်သရၣ်လၢအဂ့ၤကတၢၢ်တဂၤ လၢအဂုာ်ကျဲးစၢးတၢ်လၢပဂီၢ် ဒီးအဝဲမၤစၢၤဝဲ ဒီးယဲယအိၣ်လၢလီၢ်ယံၤအဃိန့ၣ် ယဟဲဘၣ်လၢကျဲနာ်က့ တၢ်ကီတၢ်ခဲအိၣ်လၢယဂီၢ်ဖးဒိၣ်, ဒီးမဟါန့ၣ် ယဟဲလၢကျဲအီၤဒီး ကါအီၤဒီးဘၣ်ဘိလီၤ ထံသၢတီၤ, ကါဒီးတက့ၤဘၣ်, ဟဲလၢဖီၣ်တကၢၢ်, အဃိန့ၣ် ပမ့ၢ်ဘၣ်ကွၢ်န့ၣ် တၢ်ကီတၢ်ခဲအိၣ်နာ်က့ ပဘၣ်ဟဲယံၤယံၤ, က့က့အီၤဒီး ယၤဒီး ယဲယမ့ၢ်ဝဲဒၣ် လၢပၢၤကီၢ်တကပၤ လၢကညီဒီကလုာ်ပၢၤကီၢ်သုး, အဃိန့ၣ် က့က့န့ၣ် ယအိၣ်လၢ လ့က့ၢ်ကီးဟီၣ်ကဝီၤ, စးလၢလါ December 10 တုၤလၢခဲကနံၣ်အံၤန့ၣ် အိၣ်ဒံးဖဲဖဲန့ၣ်လီၤ. ယမၤဒ်ဖဲဖဲန့ၣ်မးမးလီၤ. အဃိန့ၣ် ပမ့ၢ်န့ၢ်ဆ့ကၤဝဲဝဲအံၤန့ၣ် လၢပပှၤသုးဖိနာ်က့န့ၣ် မ့ၢ်ဝဲဒၣ်တၢ်ဂံၢ်တၢ်ဘါဖးဒိၣ်တခါ, ဒီးကဲဝဲဒၣ် မ့ၢ်တဲ strong ထီၣ်မး မ့ၢ်တဲနီၤ လၢကီၢ်ဘၣ်ကျိာ် strong နီၤ. အဃိန့ၣ် ယသးခုစံးဘျုးဘၣ် အဝဲမိၢ်ပၢ် သရၣ်သမါလၢ အမၤစၢၤသ့ၣ်တဖၣ်အံၤန့ၣ် ယသးခုစံးဘျုးဘၣ်ဒိၣ်မး, ဒီးပအိၣ်ဒီး တၢ်ဂံၢ်တၢ်ဘါဖးဒိၣ်တခါ, တၢ်ဘျုး မ့ၢ်အဝဲန့ၣ်မ့ၢ်ဝဲဒၣ်သုးခိၣ်ထူဒိၣ်ဝါ အတၢ်ကတိၤပာ်ဖျါဒီးတၢ်ကတိၤစံးဘျုးန့ၣ်လီၤ. ဒီးအဃိသတးဒီးန့ၣ်ဒီး ပလိၣ်ဒံးဆ့ကၤသၢဘ့ၣ်ဒံး, သၢဘ့ၣ်ဒံးန့ၣ်ဒီး ဒီပုၢ်ဒီဝဲၢ် လၢသူၣ်အိၣ်သးအိၣ်မ့ၢ်အဲၣ်ဒိးမၤစၢၤ မၤပှဲၤထီၣ်က့ၤ တဘ့ၣ်န့ၣ် 5500, အဃိသတးဒီးန့ၣ်ဒီး ယဆိကမိၣ်သးလၢပမ့ၢ်မၤစၢၤသကိးတဂၤ ခံဂၤတဘ့ၣ်ဧါ သၢဂၤတဘ့ၣ်ဧါန့ၣ်ဒီး တမ့ၢ်လၢ အလၢအါလီၤဘၣ်. အဃိသတးဒီးန့ၣ်ဒီး ဘိးဘၣ်သ့ၣ်ညါ ဒီပုၢ်ဒီဝဲၢ်သ့ၣ်တဖၣ်လၢမ့ၢ်အဲၣ်ဒိးမၤပှဲၤက့ၤ ဆ့ကၤသၢဘ့ၣ်အံၤန့ၣ် မၤစၢၤသ့န့ၣ်လီၤ. သုမ့ၢ်ဆှၢဃီၤလၢအပိာ်မုၣ်ဒီး ယဆိကမိၣ်မ့ၢ်တၢ်လၢအဂ့ၤစ့ၢ်ကီးလီၤ. ဘၣ်မနုၤအဃိသတးလဲၣ် ပသုးခိၣ်ပာ်ဖျါဝဲဒၣ်လံ အဝဲအိၣ်လၢတၢ်မဲာ်ညါ ယဲၢ်ထီၣ်တၢ်လီၢ်တတီၤန့ၣ် ယလဲၤဘၣ်တဘျီလံ ဖးန့ၣ်လီၤ အိၣ်ဖဲပယီၤနါဒ့ခံတလဲၤလဲၤလီၤ တဲညီလိၤလိၤ. အဃိသတးဒီးအသုဝဲသ့ၣ်တဖၣ်ခီဖျိလၢအဲၣ်ဘၣ် ထံကီၢ်ဒီးပှၤကလုာ်အဃိသတးဒီးန့ၣ် အိၣ်လၢတၢ်ဘၣ်ယိၣ်အလီၢ်သနာ်က့ အသုဝဲသ့ၣ်တဖၣ်န့ၣ် တတူၢ် ပကတဲယလဲၣ် တတူၢ်စိဘၣ် တဟ့ၣ်အဃၣ်ဘၣ်. အဃိသတးဒီးအဝဲအံၤန့ၣ် မ့ၢ်ပသုးမုၢ်သံၣ်ဘိသ့ၣ်တဖၣ်လၢလီၤစံးထီၣ်ပတြၢၤဒိၣ်မးန့ၣ်လီၤ. တၢ်ကတိၤလၢလီၤတဲာ်အိၣ်မ့ၢ်မ့ၢ်ဧါ မ့ၢ်အဲၣ်ဒိးပာ်ဖျါ တၢ်တဲလၢဟီၣ်ခိၣ်ချၢဒီး လီၤတိၢ်လီၤဆီနီတမံၤဘၣ်, တၢ်မ့ၢ်အီၤဒီး ယသးခုစံးဘျုးဘၣ် ပှၤလၢအဝဲ ဟ့ၣ်ပှၤတၢ်မၤစၢၤဝဲအံၤ, မ်အဝဲသ့ၣ်န့ၣ်ကအိၣ်ဒီး အဝဲ တၢ်လုၢ်ဒိၣ်ပှ့ၤဒိၣ်ဖးဒိၣ်တခါ မ့ၢ်ပတၢ်ဂံၢ်တၢ်ဘါဖးဒိၣ်တခါမး, မ့ၢ်ယတၢ်ဂံၢ်တၢ်ဘါဖးဒိၣ်တခါ, အဃိန့ၣ်လၢ စးလၢလါ December တုၤလၢခဲကနံၣ်န့ၣ် လၢယက ပှၤလၢကဆီၣ်ထွဲမၤစၢၤယၤန့ၣ် တအိၣ်ဘၣ်. ဘၣ်ဆၣ်န့ၣ် ယဟဲထံၣ်လိာ်သးဒီးသရၣ်ဒဲနံယၢ်, အဝဲန့ၣ် အဝဲ ယစုနဲၣ်ကျဲယၤဒီး ယတီၣ်ဖျါတၢ်လၢအအိၣ်ဒီး ကဲထီၣ်ဝဲဒၣ်ယတၢ်ဂံၢ်တၢ်ဘါဖးဒိၣ်တခါလၢသရၣ်ဒဲနံယၢ်အအိၣ်, အဃိန့ၣ် ယစံးဘျုးဘၣ်ပသရၣ်ဒိၣ်မး, ဒီးလၢအဝဲမၤစၢၤယၤအဃိန့ၣ် ပတၢ်ဘျုး မ့ၢ်နီၤ အဝဲန့ၣ်မ့ၢ်ဝဲဒၣ်ပသုးခိၣ် အတၢ်ပာ်ဖျါက့ၤဝဲဒၣ်လၢခံကတၢၢ်န့ၣ်လီၤ. တၢ်ဂီၤမူတကုာ်ညါအံၤ ပကမၤကတၢၢ်ကီးထဲအံၤလီၤ. တၢ်ဘျုးလီၤ. တၢ်ဘျုး.